လဲၤနာ်က့ဘၣ်ဟးဂီၤ သူၣ်အီၤသ့နီတခါလၢၤဘၣ်. ကဲ ဂီၤလၢဂ့ၤ နံၤလၢဂ့ၤ လၢဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤအံၤ အဲၣ်ဒိးပာ်ဖျါဒုးတၢ်ကစီၣ်တစဲးဖိမ့ၢ်နီၤ. တၢ်ကစီၣ်န့ၣ် ကဲဒၣ်လၢ အဝဲဒၣ်သုးက့ယဲၢ်တကပၤလၢလၢၢ်မုၢ်ပျီတကပၤမ့ၢ်နီၤ, စီၤမုၢ်ပျီတကပၤန့ၣ်, စီၤမုၢ်ပျီကရူၢ်တကပၤန့ၣ် အဝဲဒၣ်ပယီၤဟဲတၢၤလီၤဝဲဒၣ် ကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်မ့ၢ်နီၤ, ဟဲတၢၤလီၤမ့ၣ်ပိၢ်ဖဲန့ၣ် တၢ်ဘၣ်ဒိဘၣ်ထံးတအိၣ်ဒီဒူၣ်ညါ, ဒီး တကးဘၣ်န့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်လၢ အဝဲဒၣ်တၢ်သူၣ်ထီၣ်ဒုးအမ့ၢ်ဝဲဒၣ် ဝဲဒၣ်တၢ်ဘါယွၤသရိာ်သ့ၣ်မၤသ့ၣ်မ့ၢ်နီၤ, လၢဟံၣ်ဃီသ့ၣ်တဖၣ်ဟးဂူာ်ဟးဂီၤဒီဒူၣ်ညါ, အဝဲသ့ၣ်ဟဲတၢၤဝဲဒၣ်န့ၣ်ဖဲ အဝဲဒၣ် 9 သီ, ပကတဲဖဲ 9 သီမ့ၢ်နီၤ, 1 နၣ်ရံၣ် ဘျဲၣ်ဘျဲၣ်အဆၢကတီၢ်ဖဲပှၤမံမုာ်အဆၢကတီၢ်န့ၣ် အဝဲသ့ၣ်ဟဲတၢၤလီၤဒ် လၢ စီၤမုၢ်ပျီတကပၤ လၢတၢ်လီၢ်န့ၣ်ကိးဝဲလၢ တိသူပျီမ့ၢ်နီၤ, အဝဲတိသူပျီ ဟီၣ်ကဝီၤ အဝဲသဝီပူၤန့ၣ်, အဃိန့ၣ်ဖဲန့ၣ် နာ်က့အဒုန့ၣ် ပသ့ၣ်ညါဘၣ်ဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး တဘၣ်ဒိဘၣ်ထံး ဘၣ်သံဘၣ်ပှၢ်နီတဂၤဘၣ်. သနာ်က့အဒုန့ၣ် မ့ၢ်ဘၣ်ကွၢ်လၢတၢ်ပျံၤတၢ်ဖုးတက့ၢ်ဒီး အဝဲသ့ၣ်ဒီးထုးဖးဒိၣ်ညါ ပျံၤတၢ်ဖးဒိၣ် ခီဖျိလၢတၢ်ဟဲတၢၤလီၤဝဲဒၣ်မ့ၣ်ပိၢ် တနီၤနီၤန့ၣ် အိၣ်ဖဲဟံၣ်ပူၤလီၤ. အဃိန့ၣ် ကပျံၤတၢ်တၢ်ဟီ ပမ့ၢ်အိၣ်ဘၣ်လၢအလီၢ်နာ်က့န့ၣ် အဝဲဒၣ်လၢပဂီၢ်နာ်က့န့ၣ် ကကဲဝဲဒၣ်တၢ်ပျံၤတၢ်ဖုးဖးဒိၣ်ဒီးတၢ်တာ်လၢပှၤဖးဒိၣ်တခါညါ. အဃိန့ၣ် နာ်က့လၢကစၢ်ယွၤအဘျုးအဖှိၣ်အဃိဒီး ပပှၤကလုာ်လၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ် တဘျီဘၣ်တဘျီ ဒီးအဝဲသ့ၣ်ပူၤဖျဲးဝဲဒၣ်လၢ အဝဲဒၣ်တၢ် စုဆူၣ်ခီၣ်တကး တၢ်တၢၤလီၤမ့ၣ်ပိၢ် ကဘီယူၤတၢၤလီၤမ့ၣ်ပိၢ်သ့ၣ်တဖၣ်မ့ၢ်နီၤ. အဃိန့ၣ် မ့ၢ်တၢ်လီၤသးဘၣ်ဒိဒိၣ်မး နာ်က့ဒီးပှၤလၢအကူၣ်ဘၣ်ကူၣ်သ့လၢပှၤကညီဖိကျါသ့ၣ်တဖၣ်ဒီး ကျဲးစၢးမၤဂ့ၤထီၣ်ဘၣ်ဃးလၢ တၢ်ကပာ်ပတုာ်ဝဲဒၣ်ဒုၣ်ဒါအမုၢ်ကျိၤဝဲၤကွာ်မ့ၢ်ဂ့ၤ, ဘၣ်လၢသိပူၤဃီပူၤလၢအဝဲဒၣ် သိလၢတၢ်ဆါအီၤလၢကီၢ်ပယီၤပူၤမ့ၢ်ဂ့ၤ, တၢ်ကမၤအီၤတဲာ်တဲာ်ဖျုးဖျုး ဒီးတၢ်ကပံးအီၤတဲာ်တဲာ်ဖျုးဖျုးမ့ၢ်နီၤ. အဃိန့ၣ် ဖဲမဟါကစံးကါန့ၣ် ဖးလၢတၢ်ကစီၣ်ပူၤလၢ Europe တကဲအီၤန့ၣ် အဆီၣ်သနံးဝဲဒၣ် EU တကဲအီၤဒီးဆီၣ်သနံးဝဲဒၣ်ဘၣ်ဃးလၢပယီၤသုး ဘၣ်လၢသိ တၢ်ဆါသိမ့ၢ်ဂ့ၤ, လၢမုၢ်ကျိၤဝဲၤကွာ် လၢ အဝဲသထ့လၢအိၣ်လၢထံဂၤကီၢ်ဂၤသ့ၣ်တဖၣ် အဝဲသ့ၣ် တၢ်ဆီၣ်သနံးအီၤသ့ၣ်မ့ၢ်နီၤ, လၢဒ်သိးဒီးသုတမၤစၢၤဝဲဒၣ် အဝဲဒၣ်ကီၢ်ပယီၤ ပယီၤသုးမုၢ်ဒိၣ်တဂ့ၤအဂီၢ် အဝဲဒၣ်တခါန့ၣ် ပသ့ၣ်ညါဝဲဒၣ်လၢ EU တကဲန့ၣ် ဂုာ်ကျဲးစၢးမၤဝဲသပှၢ်ကတၢၢ်လီၤ. နီၢ်တကးဒံးဘၣ်ဒီး သ့ၣ်နီၣ်ဝဲဒၣ်ပှၤကလုာ်လၢတၢ်ထုကဖၣ်, ပသ့ၣ်ညါဝဲဒၣ်လၢတၢ်ဒုးဟီၣ်ကဝီၤဒီး အဝဲဒၣ် ဟဲအိၣ်ဝဲဒၣ်လၢတၢ်လီၢ်ဒီဒူၣ်ညါမ့ၢ်နီၤ, ဟဲဘျးဒီဒူၣ်ညါ. အဃိန့ၣ် သ့ၣ်နီၣ်ပှၤကလုာ်တၢ်ထုကဖၣ် ပှၤလၢ အသးဆူၣ်မၤစၢၤဝဲဒၣ်ပတၢ်ပၢၢ်ဆၢမ့ၢ်ဂ့ၤဒီး ပပှၤကလုာ်လၢဃ့ၢ်မှံဟးဖျိးမ့ၢ်ဂ့ၤဒီး မ့ၢ်အဲၣ်ဒိးတိစၢၤမၤစၢၤလၢတၢ်သးဆူၣ်ဖီခိၣ်မၤစၢၤဝဲသ့လီၤမ့ၢ်နီၤ. အဝဲဒၣ်တခါအံၤန့ၣ် တမ့ၢ် အဝဲဒၣ်တၢ်ဃ့န့ၢ်ဆူၣ်ဘၣ်, မ့ၢ်ပှၤလၢအသူၣ်အိၣ်သးအိၣ်တၢ် လၢအဲၣ်ဒိးမၤစၢၤဝဲဒၣ်ပှၤလၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်နီၤ. နီၢ်နီၢ်ဒ်န့ၣ် ယတတဲတၢ်ကစီၣ်ဘၣ်လၢတၢ်ဂ့ၢ်သ့ၣ်တဖၣ်န့ၣ်ဖးယံာ်လံ ဒီး တၢ်ကစီၣ်ဒုးဟဲဒီဒူၣ်မ့ၢ်နီၤ, အဒ်န့ၣ် ကန့ၣ် ယတဲတၢ်ကမၣ်ယအိၣ်လၢတၢ်မၤလီၢ်လီၤ, မ့ၢ်တဲတၢ်ဂ့ၤတဂ့ၤ တၢ်အိၣ်ခိၣ်မ့ၢ်ထံၣ် ယတၢ်မၤခိၣ်ကတၢၢ်ဝဲလၢတၢ်မၤပူၤ. အဃိန့ၣ် နာ်က့ဒီးလၢတၢ်ကတိၤတအါတစှၤပူၤအီၤဒုဒီး ပတဲပၠးသုဒ်န့ၣ် ဝဲဒၣ်တၢ်လၢကဘီယူၤ ပယီၤသုးကဘီယူၤတၢၤလီၤဝဲဒၣ်လၢစီၤမုၢ်ပျီကရူၢ် လၢအဝဲဒၣ် ပကိးဝဲဒၣ်ယလဲၣ် တၢ်ဘီကိးဒၢ အဝဲတၢ်ဘီကိးဒၢ တိသူပျီ သဝီဖဲန့ၣ်မ့ၢ်နီၤ, အဝဲဒၣ်တၢၤလီၤဝဲဒၣ်ဖဲဟံၣ်ဃီဘၣ်ဒိဒီဒူၣ်ညါ. သနာ်က့အဒုန့ၣ် ခဲခဲကဲသးတၢ်ဘၣ်ဒိဘၣ်ထံးအီၤဒု ကပၠးသုတၢ်ဂီၤမူတစဲးတမှဲး အဝဲသ့ၣ်ပၠးဝဲဒၣ် ဘၣ်လၢပယီၤတၢၤလီၤမ့ၣ်ပိၢ် ဒီးဘၣ်ဝဲဒၣ်သရိာ်သ့ၣ်တဖၣ် လီၤဘှံးလီၤဘျၢလၢကၢလီၤ သူအီၤတၢ်သ့နီတမံၤလၢၤဘၣ်. အဃိန့ၣ် လၢခရံာ်ဖိတကပၤမ့ၢ်ဂ့ၤဒီး ပှၤလၢအဲၣ်ဒိးမၤစၢၤဘၣ်ဃးလၢတၢ်ဘူၣ်တၢ်ဘါသရိာ်သ့ၣ်တဖၣ်ဒီး သုမၤစၢၤသ့ ဒီးပှၤလၢသးဆူၣ်သ့ၣ်တဖၣ်မ့ၢ်နီၤ, ပှၤလၢသးဆူၣ်လၢဒုးယၤတကပၤန့ၣ်မၤစၢၤသ့ လၢအဲၣ်ဒိးမၤစၢၤလၢပှၤဃ့ၢ်မှံဟးဖျိးတက့ၢ်န့ၣ် မၤစၢၤဝဲသ့, တၢ်ခဲလၢာ်န့ၣ် သုမၤစၢၤန့ၢ်ကိးဂၤဒဲးလီၤမ့ၢ်နီၤ. ဒီးပှၤလၢသူကညီၤသးကညီၤတၢ်သ့သ့ၣ်တဖၣ် ဒီးမၤစၢၤဝဲသ့န့ၣ်လီၤ. တၢ်ဂ့ၢ်ဒုးတနံၤအံၤဒုးကမ့ၢ်ဝဲဒၣ်ပှဲၤလီၤ ဘၣ်ဃးလၢ သုးက့ယဲၢ်တၢ်အိၣ်သး ဖဲမနၤကပီမုၢ် 1 နၣ်ရံၣ်ဘျဲၣ် ပယီၤတၢၤလီၤမ့ၣ်ပိၢ်လၢ အဝဲဒၣ် စီၤမုၢ်ပျီတကပၤန့ၣ်လီၤ. ခဲအံၤတၢ်ဘျုးဖးဒိၣ်. မ့မ့ၢ်လၢယဖျၢၣ်န့ၣ်နီၤ တၢ်ဘါယွၤကၠိန့ၣ် ဆ့ၣ်နီၤသ့မတၤသ့ ဟးဂီၤအိၣ်တနီၤနီၤ, မ့မ့ၢ်လၢအကရံၣ်ယၤလၢအဂၤဒီး ဟးဂီၤလၢကၠီပျီ, ဘၣ်ဃးလၢတၢ်ကရံၣ်ကယၤ ဟးဂီၤလၢကၠီ, ကူၣ်အီၤသ့လဲၣ်နီတခါလၢၤဘၣ်. တၢ်တဖျၢၣ်နာ်က့ဘၣ်ဟးဂီၤယဲ, ကူၣ်အီၤသ့နီတခါလၢၤဘၣ်. တၢ်ခါတန့ၣ်အိၣ်ဝဲလၢကၠီပျီ, ဟးဂီၤလၢကၠီလီၤ.